နၤလၢအဂ့ၤ တမူတကိးဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, အဝဲဒၣ်ဆိကမိၣ်သးလၢကဘၣ်ပာ်ကတီၢ်ဆိပာ်စၢၤ ဒဲကဝီၤမဲာ်လးအတၢ်ကစီၣ်တစဲးဖိနီၤ, ဘၣ်မနုၤအဃိသတးလဲၣ် ပကဘၣ်လဲၤကွၢ်ကဒါက့ၤလၢသုးက့ဃုတကပၤနီၤ, လၢန့ၣ်တကပၤသနာ်က့ တၢ်ပိၢ်သီၣ်ပိၢ်သဲးလဲၤလူၤက့လီၤနီၤ, အဃိသတးဒီးလၢန့ၣ်တပၤဒီးပိၢ်လၢအံၤတကပၤဒီးပိၢ်လီၤ, ယဲယအိၣ်မူလၢအံၤတကပၤဒီး မၤသးယတယၢဃၢလၢအံၤတကပၤတစဲးဖိနီၤ, ဘၣ်ဆၣ်သနာ်က့လၢန့ၣ်တကပၤန့ၣ်ဒီး မ့ၢ်တၢ်ဂ့ၢ်တခါလၢပကဘၣ်တီၤသူၣ်ပာ်သးစ့ၢ်ကီးနီၤ, အပူၤကွံာ်န့ၣ်ဒီး ပနၢ်ဟူတသီခံသီလံလၢပယီၤသ့ၣ်တဖၣ်န့ၣ်ဟဲထီၣ်နီၤ, ဟဲဝဲဒၣ်ဒ်သိးဒၣ်လၢအပူၤကွံာ်န့ၣ်လီၤနီၤ, ဟဲသံကွၢ်ဟဲသံဒိးတၢ် ဟဲဃုပှၤလၢအထီဒါအီၤသ့ၣ်တဖၣ်, နသ့ၣ်ညါနီၤ တၢ်လီၢ်တၢ်ကျဲဝဲန့ၣ် သုးက့ဃုနီၤ, အဝဲန့ၣ်သုးက့ဃု ကီၢ်သူလ့ၤအတၢ်ပၢ ကညီတၢ်ထူၣ်ဖျဲးသုးမုၢ်ဒိၣ်အဟီၣ်ကဝီၤနီၤ, ပှၤစိာ်တၢ်စုကဝဲၤအလီၢ်, နဟဲဆဲးလဲၣ် နဟဲဆဲးဘူးနသး ဒီးနကျိဒီးနဝၣ် ဒီးန uniform ကံၣ်ဃ့ပြးကလး ထံၣ်ဃီန့ၣ် ဆဲးဒူဆဲးဟ့သးနီၤ, မၤသးဒ်သိးဒီးအသံတန့ၢ်ဘၣ် အကပၤတဖျိဘၣ် ပှၤကျီအီၤတနုာ်ဘၣ် ပှၤဆဲးအီၤတဖျိဘၣ်န့ၣ်လီၤ. ကတၢၢ်ကတၢၢ်မၤသးဒ်လီၤ. နဒူနဒါဒူလီၤ ယတဲနၤ, အဃိသတးန့ၣ် တဟါညါအံၤ ယဟံးန့ၢ်ဝဲဒၣ်လၢ KIC အတၢ်ကစီၣ် ကညီတၢ်ကစီၣ်ဝဲၤလီၢ်ခိၣ်သ့ၣ် ကွဲးလီၤဝဲဒၣ်ဖဲတယံာ်တမီၢ်ဘၣ်အံၤလီၤ. တၢ်ကစီၣ်တခါအံၤနီၤ, တၢ်ကစီၣ်အခိၣ်တီကွဲးဝဲဒၣ်ဒ်အံၤ, တၢ်ဒုးဆဲးကဲထီၣ်လၢလ့က့ၢ်ကီးဝ့ၢ်သီ ဒူသဝီလီၢ်ကဝီၤဖိလၢအအိၣ်ဘူးဖဲန့ၣ် 1500 ဘၣ်ဃ့မှံဟးဖျိးနီၤ, အဝဲအံၤန့ၣ် တၢ်ကစီၣ်အခိၣ်တီနီၤ တဲဝဲတၢ်ဒုးန့ၣ် ဆဲးကဲထီၣ်ဝဲဒၣ်လၢလ့က့ၢ်ကီးအဝ့ၢ်သီနီၤ, အဃိသတးဒီးပှၤသဝီဖိသ့ၣ်တဖၣ်န့ၣ်ဒီးလီၤတံၢ်လီၤနီၤ, တဲဝဲဒၣ်လၢဘၣ်စံၣ်မှံဟးဖျိးနီၤ, ဃ့ပူၤဖျဲးဃ့ပဒ့ၣ်ကွံာ်အသးန့ၣ် အဂၤ 1500 န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ ဒီးကွဲးလီၤဝဲဒၣ်ဆူမဲာ်ညါ လါ December 15 သီ 2021 KIC နီၤ, အဝဲအံၤန့ၣ်ဒီး KIC ကွဲးလီၤဝဲဒၣ်န့ၣ်လီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤ တၢ်ကစီၣ်သ့ၣ်တဖၣ်ကမၤအသးဒ်လဲၣ် ပကလဲၤကွၢ်သကိးတက့ၢ်. ကွဲးလီၤဝဲဒၣ်ဒ်အံၤ, တနံၤညါအံၤ ဖဲလါ December 15 သီ ဟါခီလီၤ 6 နၣ်ရံၣ်အဆၢကတီၢ်နီၤ, ခါခါအံၤန့ၣ် 9 နၣ်ရံၣ်ဘျဲၣ်နီၤ, 6 နၣ်ရံၣ်အဆၢကတီၢ် တၢ်ဒုးကဲထီၣ်နီၤ ကဒီးဖဲလ့က့ၢ်ကီးဝ့ၢ်သီအပူၤ ပယီၤသုးခးလီၤကျိဖးဒိၣ်တပယူာ်ဃီ လၢကညီဖီၣ်စုကဝဲၤအိၣ်တၢ်လီၢ်အဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. အဝဲအံၤန့ၣ် တၢ်ဒုးဆဲးကဲထီၣ်ကဒီးတဲဝဲဒၣ် အခီပညီန့ၣ်ဒုး လၢအမဲာ်ညါန့ၣ် တၢ်ယါလီၤသးကဘၣ်အိၣ်ဝဲဒၣ်နီၤ, အဃိသတး ဆဲးကဲထီၣ်ကဒီးဝဲဒၣ်ဖဲဟါခီလီၤ 6 နၣ်ရံၣ်န့ၣ်လီၤ. အဝဲန့ၣ် ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ်လီၢ်ကဝီၤဖိသ့ၣ်တဖၣ် ကွဲးကဒီးဝဲဒၣ်ဒ်အံၤ, ခီဖျိတၢ်ဒုးဆဲးကဲထီၣ်အဃိ ကမျၢၢ်လၢအိၣ်လ့က့ၢ်ကီးဝ့ၢ်သီကဝီၤဒ့ပူၤတဖၣ်ဒီး လီၢ်ကဝီၤဖိလၢအအိၣ်ဘူးဖဲန့ၣ်သ့ၣ်တဖၣ် အဂၤ 1500 ဘၣ်ဃ့မှံဟးဖျိးဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ခီဖျိလၢတၢ်ဒုးလိာ်သး တၢ်ခးလိာ်သးနီၤ ကဲထီၣ်ဝဲဒၣ်လၢခံခီခံကပၤလၢအဘၢၣ်စၢၤန့ၣ် ပှၤသဝီဖိသ့ၣ်တဖၣ် ဘၣ်စံၣ်ဝဲနီၤ အဂၤ 1500 န့ၣ်လီၤ. လီၤတံၢ်လီၤ ပှၤသဝီဖိသ့ၣ်တဖၣ်တအိၣ်ဒီးတၢ်စုကဝဲၤဘၣ်, တမ့ၢ်သုးဘၣ်နီၤ, ဖဲတၢ်ပြံးထီၣ်ဒုးကဘၣ်စံၣ်ပူၤဖျဲးသးဒၣ်ခီနီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, ကမျၢၢ်လၢအအိၣ်ဖဲလ့က့ၢ်ကီးဝ့ၢ်သီကဝီၤဒ့ဃုဘ့ၣ် ကဝီၤဒ့ဃုဘ့ၣ်လၢအပူၤတဖၣ် ဃုာ်ဒီးဖလူသဝီနီၤ ယသ့ၣ်ကူာ် ဝံၤဘျီန့ၣ်ဒီး ထံမဲာ်ဝါခံ သဝီဖိတဖၣ် နီၤဖးလိာ်အသး လဲၤအိၣ်ဝဲဒၣ်လၢသီခါဖၠၣ် ဒီးတၢ်ဘါယွၤသရိာ် တၢ်သူၣ်ထီၣ်အလီၢ်အဂ့ၢ်န့ၣ် လီၢ်ကဝီၤသးစၢ်တဖၣ်စံးဝဲန့ၣ်လီၤ. ဒီးကဘၣ်နီၤဖးလိာ်သးဒၣ်ခီနီၤ, တနီၤဒီးလဲၤလၢတရိာ်တဲဝဲဒၣ်, တနီၤနီၤဒီးလဲၤလၢသီခါဖၠၣ်နီၤ, လဲၤလၢတၢ်ဘူၣ်တၢ်ဘါအလီၢ်, အဃိသတးဒီးအဝဲန့ၣ်မ့ၢ်ဝဲဒၣ် တၢ်အိၣ်ကဒုအလီၢ်နီၤ လၢပှၤဘၣ်ကိၢ်ဘၣ်ဂီၤသ့ၣ်တဖၣ်အဂီၢ်န့ၣ်လီၤ. ကွဲးကဒီးဝဲဒၣ်ဒ်အံၤ, ကဝီၤဒ့ပူၤကမျၢၢ်တဖၣ် အါဒၣ်တၢ်တက့ၢ်န့ၣ် လဲၤစံၣ်အိၣ်ခူသူၣ်ဝဲဒၣ်လၢတၢ်လီၢ်လၢအပူၤဖျဲးအလီၢ်န့ၣ်လီၤ. အိၣ်တ့ၢ်ထဲတနီၤလီၤ. ယၤ ဒီးယဒံၣ်ယဖိသ့ၣ်တဖၣ်ဒုး ပတုၤလၢတၢ်လီၢ်လၢအပူၤဖျဲးအလီၢ်လံ အဂ့ၢ်န့ၣ် လီၢ်ကဝီၤပိာ်မုၣ်တဂၤစံးဝဲန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် ပှၤလၢအဃ့ပူၤဖျဲးအသးတဂၤနီၤ အဝဲဒၣ်ပာ်ဖျါထီၣ်ဝဲဒၣ်နီၤ တဲဝဲဒၣ်လၢခါခါအံၤဒုးပှၤနၤတၢ်ယၤတၢ်လီၤ ခီဖျိလၢတၢ်ဒုးတၢ်ယၤဝံၤဘျီန့ၣ်ဒီး တခါဒီးက့ၤ ပယီၤဒီးယါလီၤကျိဖးဒိၣ်လၢပှၤဟံၣ်ပှၤဃီပူၤကဒီးက့ၤအဃိန့ၣ်ဒီး လီၤတံၢ်နီၤ ပှၤဘၣ်စံၣ်ဝဲဒၣ်လီၤ. မ့မ့ၢ်သးဝဲဒုးတဲဝဲသးအိၣ်လၢလီၢ်ပူၤဖျဲးလံ. အဝဲန့ၣ်ပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တနံၤအံၤ 11 နၣ်ရံၣ်တခီအဆၢကတီၢ်စ့ၢ်ကီး ပယီၤသုးကျိၤလၢအဟဲသမံသမိးတၢ်လၢလ့က့ၢ်ကီး ကဝီၤဒ့ဃုဘ့ၣ်တဖၣ်အံၤ ခီဖျိလဲၤတလၢဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးကညီဂၢၤသးကရၢ KNDO သုးတကပၤ တၢ်လီၢ်အဃိ တၢ်ဒုးကဲထီၣ်ဝဲတစှၤန့ၢ်ဒံးတၢ်လီၢ်သၢတီၤဘၣ်န့ၣ်လီၤ. နထံၣ်ယါန့ၣ် ဖဲဟါခီလီၤ 6 နၣ်ရံၣ် ယါကဒီးလံ တဲဝဲဒၣ် အဝဲအံၤ ခီပညီလၢအမဲာ်ညါကဘၣ်အိၣ် အမဲာ်ညါအံၤ အဝဲအံၤလီၤ. အဝဲအံၤလီၤ ဖဲ 11 နၣ်ရံၣ်န့ၣ် တၢ်ယါအီၤ ပှၤလၢအယါအီၤန့ၣ်မ့ၢ်ဝဲဒၣ် KNLA ဒီး KNDO တၢ်ကစီၣ်န့ၣ် ကွဲးဖျါဝဲဒၣ်ဒ်န့ၣ်န့ၣ်လီၤ. အဃိသတးန့ၣ် ကိးဘျီဒဲး ဖဲတၢ်ခးလိာ်သးမ့ၢ်ကဲထီၣ်တဘျီလၢ်လၢ်န့ၣ် ပထံၣ်ဘၣ်လၢ KNDO အဝဲပၣ်ဃုာ်ပၣ်ဝီ လၢပှၤကျါထီဘိတဘိယူၢ်ဃီစ့ၢ်ကီး အဝဲန့ၣ်ဒီး ပကတဲတ့ၢ်မးလၢမ့ၢ်ဝဲဒၣ် တၢ်ဂံၢ်တၢ်ဘါ လၢကီၢ်သူလ့ၤ လၢထံကီၢ်ဒီးပပှၤကလုာ်သ့ၣ်တဖၣ်အဂီၢ် ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. အဝဲအံၤန့ၣ် တဲဝဲဒၣ်လၢ တၢ်ခးလိာ်သးန့ၣ် ကဲထီၣ်ဝဲဒၣ်တစှၤန့ၢ်ဒံးသၢတီၤဘၣ် တဲဝဲဒၣ်ဒ်န့ၣ်. ယတဲလံအဝဲအံၤ ကီၢ်သူလ့ၤအတၢ်ပၢ အဝဲအံၤမ့ၢ်ဝဲဒၣ် ကညီအတၢ်လီၢ် ကညီအဟီၣ်ကဝီၤ အဃိသတး နဟဲကၠီၤဒိးကျိၤဒိးဝး နဟဲမၤဒူမၤဟ့နသး တမ့ၢ်နဟဲဒိးတၢ်ယူးယီၣ်ပာ်ကဲဘၣ်. ကညီဖိမ့ၢ်လဲၤကၠီၤကျိၤလဲၤကၠီၤဝးလၢနတၢ်လီၢ်တၢ်ကျဲ နကဆိကမိၣ်ဒ်လဲၣ် ပယီၤခးနၤဒၣ်လဲာ်လီၤ. အဃိသတးဒီးအဝဲအံၤ ဟဲနုာ်လီၤတုၤလၢသဝီပူၤန့ၣ်န့ၣ် ကဘၣ်စံးဘျုးစံးဖှိၣ်တၢ်တစံးလံဘၣ်. အဃိသတးဒီးန့ၣ် လီၤတံၢ်လီၤ. နဟဲန့ၣ် အအံၤန့ၣ် ပှၤအိၣ်ခိးလၢတဲဝဲဒၣ် အလဲၤတလၢတၢ်ပာ်ပနီၣ်အလီၢ်နီၢ်ဆိ ပှၤအိၣ်ခိးလၢအလဲၤတလၢတၢ်ပာ်ပနီၣ်မး ပှၤခးအီၤန့ၣ်လီၤ. အဃိသတးဒီး မ့ၢ်ဟဲဘၣ်ဖုးလၢတၢ်လီၢ်လၢပှၤပာ်ပနီၣ်ဃာ်န့ၢ်အီၤန့ၣ် လီၤတံၢ် ပှၤတမၤအီၤတၢ်နီတမံၤဘၣ်. တၢ်လၢပှၤကညီမ့ၢ်ပှၤလၢအသူၣ်လဲ မ့ၢ်ပှၤလၢအသးလဲ နီၢ်ကီၢ်န့ၣ် ပမ့ၢ်ပှၤလၢတအဲၣ်တၢ်ဘံဘူစၢၤသၢဘၣ်. ဘၣ်ဆၣ်နာ်က့ဒီး ပဒိးဘၣ်တၢ်မၤအၢမၤနးပှၤ အနံၣ်အါအလါအါလံ အပတီၢ်တုၤဒၣ်လဲာ်လၢပတူၢ်တန့ၢ်ဘၣ်. ပကဘၣ်ဖီၣ်ထီၣ်စုကဝဲၤဒီး ပကဘၣ်ထီဒါက့ၤတၢ်န့ၣ်လီၤ. မၤသးဒ်သိးဒီး ဒဲကဝီၤပူၤဖဲဘဲကျိးန့ၣ်လီၤ. ပှၤသဝီဖိသ့ၣ်တဖၣ်တူၢ်တၢ်အနံၣ်အလါအါလံအဃိသတးဒီးန့ၣ် မုၢ်တနံၤတၢ်ဒ်အံၤကဘၣ်ကဲထီၣ်လီၤ. မ့မ့ၢ်တၢ်ဝ့န့ၣ် ပကတဲတ့ၢ်မးလၢတၢ်ဝ့ပိၢ်ဖးထီၣ်အဆၢကတီၢ်န့ၣ်ဒီး လီၤတံၢ်လီၤ မ့ၢ်တုၤလၢအဝ့ထီၣ်ဘျီန့ၣ် အကဘၣ်ပိၢ်ဖးလီၤ. အဃိသတးဒီးပိၢ်ဖးထီၣ် ဒီးဒ်သိးဒီးပထံၣ်ဒ်သိးဒီးပသ့ၣ်ညါန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်လၢတၢ်မ့ၢ်ဆူမဲာ်ညါဒ်အံၤ, တၢ်ဒုးကဲထီၣ်အဘျီဝဲအံၤအပူၤ ပယီၤသုးတကပၤသံဝဲဃုဂၤ ဒီးတၢ်ဖီၣ်ချုးသမူန့ၢ်ဝဲတစှၤန့ၢ်ဒံးဃိးဂၤဘၣ်အဂ့ၢ်န့ၣ် သ့ၣ်ညါဘၣ်လၢပှၤလၢအဘူးဒီးကညီဖီၣ်စုကဝဲၤကရူၢ်အအိၣ် ဘၣ်ဆၣ် KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ် ပာ်ဂၢၢ်ပာ်ကျၢၤဝဲလီၤလီၤဆီဆီတန့ၢ်ဒံးဘၣ်န့ၣ်လီၤ. အခီပညီ KIC အဲၣ်ဒိးတဲဝဲဒၣ်လၢတၢ်ကစီၣ်န့ၣ်ဒုး ပသ့ၣ်ညါလံ လၢသံဃုဂၤပယီၤန့ၣ် ဒီးဘၣ်တၢ်ဖီၣ်သမူဒံးအီၤ အခီပညီန့ၣ် ဖီၣ်သမူန့ၢ်အီၤလီၤ ဃိးဂၤ ဘၣ်ဆၣ်နာ်က့ KIC တဲဝဲဒၣ်တၢ်ကစီၣ်တခါအံၤန့ၣ် confirm ဝဲဒၣ်ဒံးဘၣ်, တ confirm ဝဲဒၣ်ဒံးဘၣ်န့ၣ်လီၤ. ဝံၤဘျီန့ၣ် လၢအကတၢၢ်န့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တနံၤအံၤ မုၢ်ဃ့ၢ်လီၤန့ၣ် တနံၤအံၤ မုၢ်ဃ့ၢ်လီၤန့ၣ် ပယီၤသုးလၢအဘၣ်ဒိလၢတၢ်ဒုးပူၤသ့ၣ်တဖၣ် သိလ့ၣ်တီၢ်ပှၤဆါလွံၢ်ခိၣ် က့ၤစိာ်အဝဲသ့ၣ်ဆူမၠၣ်ဝတံၤဝ့ၢ်တကပၤန့ၣ်လီၤ. လၢန့ၣ်အမဲာ်ညါ ပယီၤသုးသိလ့ၣ်အခိၣ် 10 ဃၣ်ဃၣ် ဟဲထီၣ်ဝဲလၢ မဲထီးသလ့ ဒီးလ့က့ၢ်ကီးတကပၤအဂ့ၢ်န့ၣ် ပှၤလၢအထံၣ်ဝဲ ဒီးအမဲာ်တဖၣ်စံးဝဲန့ၣ်လီၤ. အခီပညီန့ၣ် ပှၤလၢအထံၣ်တၢ်သ့ၣ်တဖၣ်န့ၣ် ပာ်ဖျါဝဲဒၣ်လၢ ပယီၤသုးန့ၣ် က့ၤတီၢ်ဝဲဒၣ် ပှၤလၢအဘၣ်ဒိ သ့ၣ်တဖၣ်န့ၣ် ကါလွံၢ်ခိၣ်, ကါလွံၢ်ခိၣ်န့ၣ် မ့ၢ်ကအိၣ်ပှဲၤဂၤလဲၣ်ဃီဒီး အဝဲဒၣ် တတဲဖျါဝဲဒၣ်ဘၣ်. ကါတခိၣ်ဒီးပှၤကအိၣ်တဂၤသ့, ကါတခိၣ်ဒီးပှၤကအိၣ်ခံဂၤသ့, ကအိၣ်ယဲၢ်ဂၤသ့ အဂၤ 10 သ့, ဘၣ်ဆၣ်လၢသ့ၣ်ညါန့ၣ် တဲဝဲဒၣ်ကါန့ၣ် က့ၤတီၣ်ဝဲဒၣ်ပှၤလၢအဘၣ်ဒိ လၢတၢ်ဘၣ်သဂၢၢ်လိာ်သးဒီးကီၢ်သူလ့ၤဒီး KNDO တဘျီအံၤန့ၣ် ကါလွံၢ်ခိၣ် ဝံၤဘျီန့ၣ် တဲဝဲဒၣ်ပယီၤသုးသ့ၣ်တဖၣ်န့ၣ် ဟဲတီၣ်အါထီၣ်ဝဲဒၣ်အသုး နီၣ်ဟဲဝဲဒၣ်ဆူ မဲထီၣ်သလ့ ဒီးလ့က့ၢ်ကီးတကပၤန့ၣ်လီၤ. အဝဲန့ၣ်အခါ 10 န့ၣ်ဒီး တဘ့ၣ်န့ၣ် တခိၣ်န့ၣ် ပှၤမ့ၢ်ဒိးဝဲဒၣ်အဂၤ 10 ဒီး အခါ 10 န့ၣ် ပှၤအဂၤ 100 ညါက့ၤ. အခီပညီန့ၣ် ဒုၣ်ဒါဒုဆှၢအါထီၣ်အသုး, ယဆိကမိၣ်သးလၢအသုးဝဲသနာ်က့ နီၣ်အသးတမံဘၣ်. ခီဖျိလၢအသုးဝဲသ့ၣ်တဖၣ် အိၣ်ဒီးတၢ်ဘၣ်ဒိဘၣ်ထံး အိၣ်ဒီးတၢ်သံတၢ်ပှၢ်ဒ်န့ၣ်အဃိ, အဃိသတးဒီး ယဆိကမိၣ်သးတၢ်တခါအံၤ ပယီၤမ့ၢ်တဂုာ်က့ၤအလီၢ်ခံဘၣ်ဒီး အိၣ်ဒၣ်အဝဲဒၣ်သူလ့ၤ အသွံၣ်သ့ၣ်တဖၣ် ကနီၣ်စံၣ်ကွံာ်အီၤန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ဟူးတၢ်ဂဲၤလၢသုးက့ဃုတကပၤ, လၢသုးက့ဃုတကပၤန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်တခါလၢပကတီၤသူၣ်ပာ်သးသကိးစ့ၢ်ကီး, ဘၣ်မနုၤအဃိသတးလဲၣ်န့ၣ် ပထံၣ်တၢ်အၢၣ်ထီၣ်န့ၣ် အၢၣ်ထီၣ်တဘျုးသီညါလံ. တၢ်အၢၣ်ထီၣ်တဘျုးသီညါလံ, တၢ်ပှၤကယါအီၤ ပှၤကယါအီၤ, ယဆိကမိၣ်သးပှၤသ့ၣ်တဖၣ်အံၤန့ၣ် အသ့ၣ်ညါလီၤသးအံၤ, လၢမ့ၢ်ဟဲန့ၣ်ဒုး ပှၤတထီဒါ ပှၤမ့ၢ်တထီ ပှၤထီဒါလီၤ လီၤတံၢ်တၢ်ထီဒါဒုးကဘၣ်အိၣ်, မ့ၢ်တၢ်ခးန့ၣ်ဒုးအိၣ်တအိၣ်ဟးဒုးတသ့ၣ်ညါဘၣ်, သ့ၣ်ညါလီၤသးဒုး တီနံၤဒုးပှၤကွၢ်အီၤတမုာ်ဘၣ် ဆါဘၣ်ပှၤမဲာ်ဒုးသ့ၣ်ညါလီၤသးလီၤ ယဆိကမိၣ်, ဘၣ်ဆၣ်သနာ်က့ဒီးန့ၣ်ဒီး ယဆိကမိၣ်သးလၢသုဝဲသ့ၣ်တဖၣ်ဒုး ကမ့ၢ်လၢ မူဒါယ့ၢ်လီၤ ယဆိကမိၣ် ပှၤနီၣ်ထီၣ်ဒီးကဘၣ်ဟဲယ့ၢ်လီၤ. အဃိသတးဒီးန့ၣ်ဒီး ဟဲမ့ၢ်ဘူၣ်တဟဲ တဘၣ်တၢ်နီတမံၤဘၣ်. အဃိသတးဒီးအဝဲအံၤ မ့ၢ်ဝဲဒၣ် လၢပတၢ်လီၢ်တၢ်ကျဲ လၢပဟီၣ်ကဝီၤ လၢသုးက့ဃုတကပၤ မ့မ့ၢ်လၢသုးဒ့မတၤ သုးရ့ၣ်မတၤဃီဒုး တဲတဘၣ်ဒံးဘၣ်, တၢ်ကစီၣ်ဒီးတကွဲးဖျါဝဲဒၣ်ဘၣ်. ဘၣ်ဆၣ်သနာ်က့ပသ့ၣ်ညါလၢတၢ်ကဲထီၣ်သးန့ၣ် မ့ၢ်ဝဲဒၣ်လၢသုးက့ဃုဟီၣ်ကဝီၤအပူၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်လၢ KIC လၢတနၤညါအံၤ ယဟံးန့ၢ် ဒီးယဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.